နံၤဟါနၤလၢအဂ့ၤ ယပှၤကလုာ်ကညီဖိလၢအအိၣ်လၢဟီၣ်ခိၣ်ချၢဒီတဘ့ၣ်ညါ, အဆိအံၤဆၢဂ့ၤဆၢဝါဘၣ်သုလၢမ်သုဘၣ်မုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကနၣ်အီၤခဲအံၤ မ့ၢ်ဝဲဒၣ်မုၢ်တြီၤ News ဝံသးစူၤဒီးအိၣ်ခိးကနၣ်ဘၣ်အီၤန့ၣ်တက့ၢ်. တၢ်ကစီၣ်ခိၣ်တီ ထံဖိကီၢ်ဖိတဖၣ်ဘၣ်ပျံၤဘၣ်ဖုးတၢ်အါထီၣ်ကိးမုၢ်နံၤ, မုၢ်တြီၤတၢ်ကစီၣ်လါယူၤထီၣ် 2 သီ 2021 နံၣ်, ဖဲလါမ့ၤထီၣ် 31 သီ 2021 နံၣ်အနံၤ ဂီၤခီ 8 နၣ်ရံၣ် 40 မံးနံးအဆၢကတီၢ်, ပယီၤသုးလၢအိၣ်လၢဝၣ်ကျ့ၣ်စူၣ်သုးကလၢၤ လူၢ်သီကီၢ်ဆၣ်စီၤမုၢ်ပျီဟီၣ်ကဝီၤတဒူၣ် ခးလီၤကျိဒိၣ်ဆူ ထံလံၤဃာ်ခံဖျၢၣ်, ချံပူၤပျီခံဖျၢၣ်, ဒီးလီၤတဲာ်ဝဲဆူစီၤမုၢ်ပျီဟီၣ်ကဝီၤ ကမျၢၢ်တၢ်ဖံးအီၣ်မၤအီၣ်အလီၢ်ကိးဖျၢၣ်ဒဲးအဂ့ၢ်န့ၣ် လီၢ်ကဝီၤဖိလၢအိၣ်ဖဲန့ၣ်တဖၣ်စံးဝဲဒၣ်န့ၣ်လီၤ. မၤကဒီးဖဲဟါခီ 6 နၣ်ရံၣ် 45 မံးနံးအဆၢကတီၢ် ပယီၤသုးမီၤစိရိၤဒီးကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်သုးက့ 5 အဘၢၣ်စၢၤ တၢ်ဘၣ်သဂၢၢ်ခးလိာ်သးအိၣ်ထီၣ်ဝဲဖဲ ဘူသိကီၢ်ဆၣ် ခီပူၤကရူၢ် ဟံၣ်ဖိဒၢဟီၣ်ကဝီၤတဘျီန့ၣ် ပသ့ၣ်ညါဘၣ်လၢပယီၤသုးတကပၤဘၣ်ဒိဝဲဒၣ်ခံဂၤအဂ့ၢ်, ဒီးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒ်န့ၣ်အသိးဖဲလါယူၤထီၣ် 1 သီ 2021 နံၣ်အနံၤ ဂီၤခီ 8 နၣ်ရံၣ်အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုးတဖၣ်အဘၢၣ်စၢၤ တၢ်ဘၣ်သဂၢၢ်ခးလိာ်သးအိၣ်ထီၣ်ဖဲ ဒွဲၣ်လိၤကီၢ်ဆၣ် မၤထီကရူၢ် မ့ၢ်န့ၢ်ကိတဘျီ, တကတီၢ်ဃီဖဲဟါခီ နၣ်ရံၣ် 10 မံးနံး 10 အဆၢကတီၢ် တၢ်ဘၣ်သဂၢၢ်ခးဒီးတဘျီဖဲထံဂ့ၢ်လိာ်သိး, ဒီးလၢပယီၤသုးတကပၤ တၢ်ဘၣ်ဒိဘၣ်ထံးတခီ တၢ်တသ့ၣ်ညါဒံးအီၤဘၣ်န့ၣ်လီၤ. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တခီ တၢ်ဘၣ်ဒိဘၣ်ထံးတအိၣ်ဘၣ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ဘၣ်ထွဲဒီးပယီၤသုးခးလီၤကျိဒိၣ်လၢကမျၢၢ်တၢ်ဖံးအီၣ်မၤအီၣ်အလီၢ်အိၣ်ဝဲဒၣ်ထီဘိအဂ့ၢ်, ဒီးတၢ်ဘၣ်သဂၢၢ်ခးလိာ်သးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုးတဖၣ်အဘၢၣ်စၢၤစ့ၢ်ကီး ကဲထီၣ်သးတပယူာ်ဃီအဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. စံးဘျုးဘၣ်က့ၤပှၤဒိကနၣ်တၢ်ဖိကိးဂၤဒဲးလၢနုာ်လီၤဒီးဒိကနၣ်ဝဲဒၣ်မုၢ်တြီၤတၢ်ကစီၣ်လၢဘျီဝဲအံၤ, လၢလီၢ်ခံကတၢၢ်အဲၣ်ဒိးဆၢဂ့ၤဆၢဝါသုလၢ မ်သုကမၤန့ၢ်အီၣ်ကဲဒီးနဒုၣ်နဒါန့ၣ်မ့ၢ်တၢ်ဆၢဂ့ၤဆၢဝါန့ၣ်လီၤ.